ဟါလၢအဂ့ၤ ဒီပုၢ်ဝဲၢ်ကညီဖိ ခဲလၢာ်ခဲဆ့ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တၢ်လၢဆ့ကညီမ့ၢ်သိးထီၣ်ဝဲကီၢ်ဘိချံးသးမးမးတယာ်တဘၣ်ဘၣ်. တဟါညါအိၣ်ဒီးတၢ်ကစီၣ်တခါနၤနီၤ ပာ်လီၤဝဲဒၣ်လၢတနံၤညါအံၤ လၢ TNN အတၢ်ကစီၣ်သန့နီၤ, တဲဝဲဒ်လဲၣ်န့ၣ် အခိၣ်တီန့ၣ် ကွဲးဝဲဒၣ်လၢ အမဲရကၤ အပဒိၣ်အၢၣ်လီၤဝဲလၢ ဆဲးကျိးဝဲဒၣ်ဒီးပှၤထီဒါတၢ်လၢ Syria လီၤ. အမဲရကၤပဒိၣ်အၢၣ်လီၤဝဲလၢဆဲးကျိးဝဲဒၣ်ဒီးပှၤထီဒါတၢ်တဖုလၢ Syria လီၤ. OK, မ့ၢ်မၤဒ်န့ၣ်န့ၣ် ပကက့ၤကဒါလီၢ်ခံတစဲးဖိ ပှၤထီဒါတၢ် မ့ၢ်တၢ်မနုၤလဲၣ်. ယဆိကမိၣ်သးပှၤလၢ တၢ်လဲၤခီဖျိအိၣ်ဒီးဖးလံာ်ဆူၣ် မၤလိဘၣ်ဘၣ်ဃးလၢတၢ်ပၢတၢ်ပြးတကပၤန့ၣ် ကသ့ၣ်ညါဝဲဘၣ်ဃးလၢပှၤထီဒါတၢ်ယိၤကိးဝဲဒၣ်လၢ ကဘိး, ကဘိး, ကိးဝဲဒၣ်ကဘိး Syria. တၢ်ကစီၣ်န့ၣ်ကွဲးဝဲဒၣ်လၢကဘိး Syria ဒံး ပမ့ၢ်က့ၤကွၢ်က့ၤလၢတၢ်ကတိၤအနီၢ်သံးဒီး တၢ်ပာ်ပနီၣ်န့ၣ် တမ့ၢ်ကဘိးဘၣ်, ပှၤထီဒါတၢ်တမ့ၢ်ဘၣ်. တၢ်လၢတၢ်ထီဒါန့ၣ် နဂဲၤဆၢထၢၣ်ထီဒါပဒိၣ်တၢ်ကလါန့ၣ် နမ့ၢ်တနၢၤဘၣ်န့ၣ် ပှၤကိးနၤလၢကဘိး, ပှၤဖီၣ်နၤဒီးပှၤမၤသံနၤ မ့တမ့ၢ်ပှၤထၢလီၤနၤလၢဃိာ်ဒိၣ်ပူၤ ဒီးနပှၤခဲလၢာ်ခဲဆ့, နဂဲၤဆၢထၢၣ်ထီဒါနဂုၢ်တၢ်စိတၢ်ကမီၤမ့ၢ်န့ၢ်န့ၣ် ပှၤဆီတလဲက့ၤဝဲကိးဝဲဒၣ်လၢ ပတိဝတ်, ဆီတလဲတၢ်ပၢတၢ်ပြး ဂုာ်ဆူၣ်, ဂုာ်န့ၢ်က့ၤတၢ်စိတၢ်ကမီၤဒီး ဆီတလဲတၢ်ပၢတၢ်ပြး. ပမ့ၢ်ကွၢ်က့ၤ ခါခါအံၤ Syria ပဒိၣ်အသီတဖုအံၤန့ၣ် မ့ၢ်ဒၣ်ပှၤလၢအဆီတလဲတၢ်ပၢတၢ်ပြး ဂုာ်က့ၤတၢ်စိတၢ်ကမီၤ, နာ်က့လၢတၢ်ကစီၣ်ကိးဝဲကဘိး Syria ဒံး, တၢ်လၢနမၤမ့ၢ်တလၢထီၣ်ပှဲၤထီၣ် နမ့ၢ်တနၢၤတၢ်ဘၣ်န့ၣ် ပှၤပာ်နၤလၢပှၤထီဒါတၢ်ကဘိးယိၤကိးဝဲ, မ့ၢ်နၢၤတၢ်န့ၣ် ပှၤကိးဝဲဒၣ်လၢ ပတိဝတ်, အိၣ်ဒၣ်ခံထံၣ်လီၤ. လၢထံကီၢ်အတၢ်ပာ်ပနီၣ် ဟီၣ်ခိၣ်ဒီဘ့ၣ်တၢ်ပာ်ပနီၣ်, တမ့ၢ်လၢထံကီၢ်တဘ့ၣ်ဂ့ၤတဘ့ၣ်ဂ့ၤဘၣ်. အဃိသတးန့ၣ် တၢ်ဆီၣ်သနံးဝဲကီၢ်အမဲရကၤ, တၢ်သံကွၢ်မ့ၢ်သံကွၢ် သံကွၢ်မ့ၢ်သံကွၢ်န့ၣ် ပှၤအမံၤလၢ Blinken တဂၤန့ၣ် လၢအမဲရကၤအခၢၣ်စးတဂၤလၢအလဲၤအိၣ်ဖှိၣ်ဝဲဒၣ်လၢ Jordan လၢကီၢ်ယၣ်ဒ့ၣ်အကီၢ်န့ၣ် ပာ်ဖျါထီၣ်ဝဲတဲဝဲဒၣ် အၢၣ်လီၤဝဲတၢတဘျီ တၢ်ကစီၣ်တဲဝဲ, အၢၣ်လီၤဝဲဒၣ်တၢတဘျီလၢ OK, ပအၢၣ်လီၤလၢပဆဲးကျိးလိၤလိၤဒီး Syria ပှၤထီဒါတၢ်ဒီးပှၤမၤလီၤမၢ်ကွံာ်ပဒိၣ် အတၢ်စိတၢ်ကမီၤန့ၣ်လီၤ. ဘါဆါ အီအစၢ် အတၢ်စိတၢ်ကမီၤ တဂၤဃီလၢအဝဲလဲၤစံၣ်က့ၤဝဲဒၣ်လၢ Russia အကီၢ်ဃ့လဲၤအိၣ်ကဒုက့ၤဝဲဒၣ်န့ၣ် အဝဲန့ၣ် ပာ်ဖျါထီၣ်ဝဲလၢကီၢ်အမဲရကၤ ကျဲးစၢးဟံးပှ့ၤတၢ်ဆၢကတီၢ် ကျဲးစၢးဟံးန့ၢ်တၢ်အရ့ဒိၣ်သ့ၣ်တဖၣ်လၢကဆဲးကျိးက့ၤဝဲဒၣ်, ဘၣ်မတၤဒုလဲၣ်, ဘါဆါ အစၢ်န့ၣ် အဝဲတမ့ၢ်ပှၤလၢအကဲ ဒီတံၤဒီသကိးဒီးအမဲရကၤဘၣ်. မ့ၢ်ပှၤထီဒါအမဲရကၤဖဲန့ၣ် ဆီၣ်ထွဲတဖှဲးဃီဒီး အဝဲ Hamas ဒီး Hezbollah န့ၣ်လီၤ. တလီၤဆီဘၣ်. အဃိသတးန့ၣ် ကီၢ်အမဲရကၤထံၣ်ဝဲပှၤတဖုအံၤဟဲထီၣ် ဒ်သိးကမၤဟးဂီၤဝဲဒၣ်တၢ်ပၢတၢ်ပြးဒီး အဝဲအိၣ်ဒီးတၢ်ဂံၢ်တၢ်ဘါ အခီၣ်ထံးန့ၣ် အိၣ်လၢဝ့ၢ်အကါဃၢၤတဖျၢၣ်ဒီး နုာ်ဃီၤဝဲဒီးမၤနၢၤတၢ်ပၢန့ၢ်က့ၤဝဲဒၣ် လဲၤဃီၤဒီးတၢ်စုတၢ်ကဝဲၤခဲလၢာ်ခဲဆ့ဒီး မ့ၢ်ပှၤလၢအမၤနၢၤတၢ်အဃိသတးန့ၣ် ကီၢ်အမဲရကၤအခၢၣ်စးလၢအမံၤလၢ Blinken တဂၤအံၤန့ၣ် အၢၣ်လီၤဝဲဒၣ်လၢပဆဲးကျိးဒီးအလိၤလိၤ, ပတဲသကိးတၢ်ဒီးအလိၤလိၤ, တၢ်ဂ့ၢ်မတၤဒ်လဲၣ် ပကလဲၤကွၢ်နီၤ အဝဲသ့ၣ်တဲသကိးတၢ် OK, ပကစးထီၣ်ဆိလၢ Blinken အတၢ်လဲၤအိၣ်ဖှိၣ်လၢ ယၣ်ဒ့ၣ်အကီၢ် Jordan ပထံၣ် Jordan နီၤ, အဝဲလဲၤအိၣ်ဖှိၣ်ဝဲကီၢ်တဘျုးဘ့ၣ်နာ်က့န့ၣ် တကိးဃီၤဝဲဒၣ် အစၢ်အပှၤအပဒိၣ်လီၢ်လံၤပှၤဟူးပှၤဂဲၤဒိၣ်ဘၣ်. ကိးဝဲဒၣ်လၢပှၤအသီတဒူၣ်လၢ အဝဲဒၣ်မၤနၢၤတၢ်ဒီး သ့ကွံာ်ဝဲဒၣ် အစၢ်အတၢ်စိတၢ်ကမီၤတဒူၣ်န့ၣ် ဒီးပာ်မ့ၢ်ဝံၤပာ်ဖျါထီၣ်ဝဲ, ပ တၢ်အိၣ်ဖှိၣ်တၢ်ကတိၤသကိး မ့ၢ်ဝဲဒၣ်တၢ်သူၣ်ထီၣ်က့ၤ Syria အကီၢ်တၢ်ပၢတၢ်ပြးလၢအကထ့သိးတုၤသိး ဒီးဟ့ၣ်တၢ်အရ့ဒိၣ်ယူးယီၣ်ပာ်ကဲ ပှၤကလုာ်ဒူၣ် ကီၢ်ကလုာ်ဒူၣ်လၢအအိၣ်လၢ Syria ကီၢ်ပူၤသ့ၣ်တဖၣ်, အဝဲဒၣ်န့ၣ်မ့ၢ်ဝဲဒၣ် ကီၢ်အမဲရကၤ အခၢၣ်စးတဂၤလၢအပာ်ဖျါထီၣ်ဝဲဒၣ် အတၢ်စံးတၢ်ကတိၤ, အဝဲန့ၣ်လၢထီၣ်ပှဲၤထီၣ်မးနီၤ, အဝဲသ့ၣ်အိၣ်ဖှိၣ်ဝဲဒၣ်န့ၣ်ဘၣ်ဂီၢ် ဒီးတၢ်ဂ့ၢ်တၢ်ကျိၤန့ၣ် ဝဲဒၣ်ပကိးဝဲလၢ Damascus အခီၣ်ထံးန့ၣ် ဝ့ၢ်ဒၤမံးစ့း ပမ့ၢ်ဖးလၢ Holy Bible န့ၣ် ဒၤမံးစ့း အဝ့ၢ်လၢ အဘၣ်တၢ်နုာ်ဃီၤဒီး ပၢဝဲဒၣ်ဒီးထံကီၢ် ပကတဲမး ကီၢ်ခိၣ်ဘၣ်စံၣ်ဖျိး အဆၢအဘျီပှၤလၢ အကျဲးစၢးဒုးတၢ် ပမ့ၢ်ကွၢ်က့ၤအံၣ်စရ့လးလၢညါတတဲထီလၢၤဘၣ်, တဲထီထီခဲလၢာ်လီၤနီၤ. အဃိသတးန့ၣ် မ့ၢ်မၤနၢၤတၢ်ဒီး ကမ့ၢ်ဝဲပှၤပၢက့ၤ တၢ်လီၢ်တၢ်ကျဲဒီးထံဒီးကီၢ်, အဃိသတးန့ၣ် ကီၢ်အမဲရကၤ သနာ်က့အခိၣ်နူာ်အိၣ်နီၤ ပှၤလၢ အထီဒုၣ်ထီဒါဒီးပှၤလီၢ်လံၤတဖုလၢအကဲဒုၣ်ကဲဒါဒီး အမဲရကၤန့ၣ် အမဲရကၤ ကျဲးစၢးဒုးကဲထီၣ်ဝဲလၢအတံၤသကိး, ပကတဲမၤဒ်န့ၣ် ပကကိးမးလၢအမံၤဖုၣ်ဖုၣ်န့ၣ် STS နီၤ, လၢအဝဲနုာ်ဃီၤဒီး မၤလီၤပှီၢ်ဝံတၢ်ပၢတၢ်ပြးလၢအလီၢ်လံၤလၢအအိၣ်ဒီး Hamas ဒီး Hezbollah ဒီး Iran အတၢ်ဆီၣ်ထွဲသ့ၣ်တဖၣ် လီၤဃီၢ်ဝဲဒၣ်လံလၢ ตะวันออกกลาง ပကတဲမးတတီၤ လၢ Syria တၢ်လၢ ตะวันออกกลาง န့ၣ် ပကတဲဒ်လဲၣ်, ဟီၣ်ခိၣ်အခၢၣ်သး မုၢ်ထီၣ်ဟီၣ်ခိၣ်အခၢၣ်သး ကတဲမးဒ်န့ၣ် အါတက့ၢ်မ့ၢ်မုၢ်ခိၣ်လီၤ. ဒီးပှၤတဖုအံၤန့ၣ် ထီဒုၣ်ထီဒါဝဲဒၣ်ဒီးကီၢ်အမဲရကၤဒီးအံၣ်စရ့လးန့ၣ် လၢခံလၢပျၢၤလံ, တမ့ၢ်ခါအံၤဘၣ်, လၢခံလၢပျၢၤ အစိၤတုၤလၢမုၢ်မဆါတနံၤညါ အဝဲ ပတဲယၤလဲၣ် တၢ်ကူၣ်အၢကူၣ်သီဝဲကီၢ်အမဲရကၤ ကီၢ်အံၣ်စရ့လးန့ၣ် အတလီၤမၢ်နီတဘျီဘၣ်. အဃိသတးန့ၣ် အံၣ်စရ့လးမ့ၢ်ဂ့ၤ, အမဲရကၤမ့ၢ်ဂ့ၤ ကအိၣ်ဃိဒိဒီးအိၣ်တသ့က့ဘၣ်, ကဘၣ်ကျဲးစၢးဝဲဒ်သိးလၢ ကမၤလီၤမၢ်ဝဲဒုၣ်ဒါတဖုလၢဂီၤစုဂီၤခီၣ်ဒီးအီၤ, ပမ့ၢ်တဲယၤန့ၣ် တမ့ၢ်ပတဲဆါဒီပုၢ်ဝဲၢ်မူစလ့ၣ်ဘၣ်နီၤ, မူစလ့ၣ်လၢအဂ့ၤဒီးအိၣ်ဒီဒူၣ်, အဃိသတးန့ၣ် တၢ်ဆီထီၣ်ပဒိၣ်တဘျီညါအံၤ ကၠီၣ်တဲၣ်သူတၢ်ကတိၤတဲဝဲ การจัดตั้งรัฐบาลที่ครอบคลุมให้เกียรติชนกลุ่มน้อยทุกกลุ่มที่อยู่ในซีเรีย နကနၣ်ပၠးကွၢ်, ကၠီၣ်တဲၣ်သူတၢ်ကတိၤအံၤ မ့ၢ်ဘၣ်တဲလၢပှၤကညီကျိာ်တဘျုးထံၣ်ညါ လၢတၢ်ဒ်အံၤအဃိ အမဲရကၤထံၣ်ဝဲ လၢမ့ၢ်တၢ်ခွဲးတၢ်ယာ်လၢက လဲၤဆဲးကျိးဒီးကမၤသကိး ဘၣ်မၤစၢၤနၤအကျဲဖဲလဲၣ်ဒီး နမ့မ့ၢ်ပှၤလၢအဆိကမိၣ်တၢ် အ vision အ mission ဒ်သိးပှၤန့ၣ် ပပီလီၤသးသ့, အဃိသတးန့ၣ် အမဲရကၤဝဲနုာ်ဃီၤဝဲ, တနီၤနီၤတဲလၢအမဲရကၤအိၣ်လၢတၢ်လီၢ်ခံလၢ ဆီၣ်ထွဲဝဲဒၣ် အဝဲ STS တခါအံၤလၢကလဲၤမၤလီၤပှီၢ်ပဒိၣ် တလိၣ်ဆီၣ်ထွဲဘၣ်, ပှၤလၢအဆိကမိၣ်တၢ် အဂံၢ်အဘါမဲာ်ဆူၣ်န့ၣ် အဲၣ်ဒိးမၤဝဲဖးယံာ်လံမၤဝဲတသ့ဘၣ်, တုၤမ့ၢ်တၢ်ခွဲးတၢ်ယာ်အိၣ်တဘျီဃီန့ၣ် အဝဲမၤဝဲ, ဘၣ်တဘၣ် တၢ်ဆီၣ်ထွဲကအိၣ်ဖုးသ့အီၤ ဒီပုၢ်ဝဲၢ်သ့ၣ်နီၤ, တၢ်လၢ ပုၢ်ဒ့ဝါဒီးအခိၣ်နူာ်နလူၤတချုးယဲၢ်ဘၣ်, အဃိသတးန့ၣ် မၤဝဲကယီကယီလီၤ. ပကက့ၤကွၢ်ကဒီးလၢ Hamas အခိၣ်တဂၤကိးဝဲဒၣ်လၢ Naim Qassem တဂၤန့ၣ် အဝဲဟဲကတိၤလီၤတၢ် Hamas ခိၣ်သံတဂၤထီၣ်တဂၤ, သံတဂၤထီၣ်တဂၤလီၤ ဒီပုၢ်ဝဲၢ်, ကတိၤလီၤတၢ်တဲဝဲဒၣ်ဃ့ဝံသးစူၤဃ့ကညးသပှၢ်ကတၢၢ်လၢကီၢ် Lebanon ဒီး Syria န့ၣ် မ်သုတအိၣ်ဃူ ပှၤထီဒါတၢ်တဖုတဂ့ၤ, ဒီးမ်အကပာ်ဖျါထီၣ်အတၢ်ထံၣ်လိၤလိၤလၢ အမဲရကၤန့ၣ် မ့ၢ်ပဒုၣ်ပဒါလီၤ စံးဝဲဒၣ်, ဃ့ဝံသးစူၤဝဲဒၣ်အဲၣ်ဒိးထံၣ်ဝဲ ပှၤတမၤဃုနၤလ့တက့ၢ်ဘၣ် ဒီပုၢ်ဝဲၢ်ဒီးပှၤဆှါက့ၤ, ပှၤတမၤဃုနၤဘၣ် ဒ်သိးပှၤကထီၣ်ပၢဘၣ်ပြးဘၣ်တၢ်ပှၤ, တလိၣ်လၢကထီၣ်ပၢပြးတၢ်န့ၣ် ပှၤကျဲးစၢး ကၠီၣ်တဲၣ်ကိးဝဲ วางแผน အိၣ်ဒီးတၢ်ရဲၣ်တၢ်ကျဲၤတုၤလၢကဟဲတုၤလၢအံၤန့ၣ် ကလဲၤမၤဒီးလၢနၤန့ၣ် ကထီဒုၣ်ထီဒါဒီး အမဲရကၤက့ဒီးအံၣ်စရ့လးန့ၣ် ပှၤတမၤဘၣ်. အိၣ်လၢတၢ်တဲဒီးနတဲ, ပှၤကနၣ်တကနၣ်ခါဒီး အဝဲန့ၣ်တဘၣ်ဃးဘၣ်မး ပကတဲမးလိၤလိၤဒ်န့ၣ် အဃိသတးန့ၣ် တၢ်ကစီၣ်တခါန့ၣ် အဲၣ်ဒိးပာ်ဖျါထီၣ်ဝဲ တနီၤနီၤန့ၣ် စံးဝဲတၢ်ကစီၣ်သန့လၢအဂၤတသန့စံးဝဲဒၣ် ကီၢ်အမဲရကၤန့ၣ် အဲၣ်ဒိးမၤလီၤဖးဝဲဒၣ် ဟီၣ်ခိၣ်ခၢၣ်သး အမုၢ်ထီၣ်တခီပၤ အနီၢ်ကီၢ်တခီ မ့ၢ်တကဲဒုၣ်ကဲဒါဒီး အမဲရကၤဒီးအံၣ်စရ့လးဘၣ်န့ၣ် ပှၤတမၤဃုာ်အီၤဘၣ်, ဆါတၢ်ပှ့ၤတၢ်ဘၣ်တကိး, နဆါန့ၢ်ယၤသိယပှ့ၤနတၢ်, ယဆါန့ၢ်နၤကဘီယူၤနပှ့ၤယတၢ်, ကျိချံမျိာ်သၣ်ပမၤသကိး, ပှၤတဒူၣ်အံၤ တၢ်ဆိကမိၣ်တၢ်ကူၣ်တၢ်ဖးတလိၤဝဲ အဲၣ်ဒိးဒိၣ်စိဝဲလၢဟီၣ်ခိၣ်တဘ့ၣ်ချၢဃံလၢ ပှၤကါဃၢၤန့ၣ် ကဘၣ်ဆံးနီၣ်ခဲလၢာ် ပှၤအံရၣ်, ပတတဲလၢပှၤအံရၣ်ဘၣ်မး, Hezbollah ဒီး Hamas တဖုအံၤ, ဟီၣ်ခိၣ်ဒီဘ့ၣ်န့ၣ် အဝဲကဘၣ်ဖီၣ်ဃာ်တၢ်စိတၢ်ကမီၤခဲလၢာ်, ပှၤကါဃၢၤန့ၣ် ကဘၣ်ဒိကနၣ်အကလုၢ်ခဲလၢာ်. ပကတဲမးလိၤလိၤန့ၣ် အဝဲဒၣ်အံၤ မ့ၢ်ဝဲတၢ်ဘူၣ်တၢ်ဘါတၢ်ဒုးနၤဧၢ, တမ့ၢ်တၢ်ဒုးယိယိဘၣ် ဒီပုၢ်ဝဲၢ်နီၤ, အဲၣ်ဒိးဒိၣ်စိလၢဟီၣ်ခိၣ်တဘ့ၣ်ချၢဃံ မ့ၢ်ဒၣ်တၢ်ဘူၣ်တၢ်ဘါ ပှၤလၢအခိၣ်ကိး ผู้นำ ระดับแนวหน้า လဲၤလဲၤလီၤ. ပှၤအိၣ်လၢတၢ်မဲာ်ညါ ခိၣ်နၢ်သ့ၣ်တဖၣ် အဲၣ်ဒိးပၢဟီၣ်ခိၣ် ကမၤဝဲဟီၣ်ခိၣ်ဒီဘ့ၣ်ဒိၣ်စိကတၢၢ်န့ၣ် ကဘၣ်မ့ၢ်တၢ်ဘူၣ်တၢ်ဘါတခါအံၤလီၤ. သိကျိၤဒီးအိၣ်ဖဲအံၤလီၤ. တၢ်စိတၢ်ကမီၤဒီးအိၣ်ဖဲအံၤလီၤ. နအဲၣ်ဒိးန့ၢ်နဘၣ်တူၢ်လိာ်ပတၢ်နဲၣ်လီၤခဲလၢာ်ခဲဆ့. အဝဲအမဲရကၤတူၢ်လိာ်တန့ၢ်ဘၣ်, ယူရိးတူၢ်လိာ်တန့ၢ်ဘၣ်, ဒီးအံၣ်စရ့လး, အံၣ်စရ့လးတူၢ်လိာ်ဒ်တန့ၢ်ဒီး ပှၤတဒူၣ်ဒၣ်ဒၢးက့ၢ်လိာ်သးလၢတၢ်စံၣ်စိၤတဲစိၤအလၢပျၢၤ အနံၣ်တကထိကထိလံနီၤ, ပကတဲမးဒ်န့ၣ်, အဝဲဒၣ်အံၤမ့ၢ်တၢ်ကစီၣ်ဖုၣ်ကိာ်ဖိဒီးတၢ်ပဲာ်ထံနီၤဖးတစဲးတမှဲး ဒီးဒီပုၢ်ဝဲၢ် comment စၢၤသ့နီၤ မ့ၢ်အဂ့ၤဧါ လၢကီၢ်အမဲရကၤအခၢၣ်စး Trump အခၢၣ်စးလၢဆှၢဃီၤဝဲဒၣ် Blinken လၢကအိၣ်သကိးကတိၤသကိးတၢ်ဒီးသူၣ်ထီၣ်က့ၤ Syria ကီၢ် အတၢ်ဂ့ၢ်တၢ်ကျိၤလၢ သုတကဲဒုၣ်ဒါဒီးအံၣ်စရ့လးတဂ့ၤ ဒီးအမဲရကၤတဂ့ၤ, န့ၢ်ဝဲဒၣ်တကီၢ်လံ ခံကီၢ်တကီၢ်န့ၣ်န့ၢ်လံမး. မ့မ့ၢ်လၢ Russia တခီန့ၣ် Russia တခီန့ၣ် အဝဲ ယူးယီၣ်လိာ်သး ပကတဲမး အမဲရကၤဒီး Russia န့ၣ် ယူးယီၣ်လိာ်သး မ့ၢ်တၢ်လၢအဂ့ၤစ့ၢ်ကီးနီၤ. အိၣ်တီဒံးတရူးတဖုလၢဒၢးက့ၢ် ဒီးအမဲရကၤ, အမဲရကၤကမၤဝဲဒ်လဲၣ်သ့ၣ်ညါဘၣ် လံာ်ထူၣ်အိၣ်လၢနစုပူၤဒီး နတဟဲက့ၤဟ့ၣ်ဖိဝဲကိးဒီး တဲမးလၢပှၤမံၤခိၣ်ပှၢ်လၢ် ပှၤလံတကံတကျၢတကျံတၢ် အတၢ်ကတိၤထံၣ် နလဲၤဆှၢက့ၤပၢ်ယွၤဒီး ပၢ်ယွၤဟ့ၣ်နၤလံာ်ထူတဘ့ၣ် မၢနဟဲက့ၤဟ့ၣ်နကၠီကညီဖိဒီး နဲဒၣ်နဖးဖးနမၤလၢလံာ်ထူဘ့ၣ် နဟဲက့ၤဟ့ၣ်လၢလံာ်စ့ဘ့ၣ်, နဝဲၢ်ကၠီဒီး ဖးကွၢ်က့ၤတဖးနီတက့ၢ်, ပာ်ထီၣ်သ့ၣ်ခိၣ်ဆၢခိၣ်, လဲၤကအီလံာ်ပၢ်ယွၤဟ့ၣ်ပှၤဘ့ၣ်အိၣ်ဖဲမး, က့ၤကၠီၣ်ခဲမဟါ အနံၤအသီဘျီ ပှၤဒိကဝဲလၢထး လံာ်ကွဲကီၢ်ဆီဖိဝဲဘၢ ပိၢ်တဘၣ်ဖးတဘၣ်လၢာ်, ကမ့ၢ်ဒၣ်ဝဲန့ၣ်နီၤ. တၢ်ဘျုးဒိၣ်မးလီၤ. ယူးယီၣ်ပာ်ကဲဒီပုၢ်ဝဲၢ်ကညီဖိကိးဒံကိးဂၤဒဲး တံၤသကိးကိးဂၤဒဲး, တဟါညါယတဲဘၣ်တၢ်ဒီးယတံၤသကိးလၢ USA တဂၤက့, အဝဲမ့ၢ်ပှၤတီၤပျၢ်ဒ့, ပှၤအဲၣ်မါနဲၣ်အမါန့ၣ် တဃုဝဲဒၣ်လၢပှၤညါထံသီဘၣ် ပှၤညါပှၢ်နီၣ်ဘၣ်, မၤဝဲဒၣ်လၢဖီလာ်ဘီၣ်ပဲာ်လဲၣ်, ယတံၤသကိးဂၤန့ၣ် ပကိးမးလၢ သရၣ်သဲးဝါ ပကိးလၢမိၤစ့ပၢ်, အတဲသကိးဘၣ်တၢ်ဒီးဘၣ်ယံာ်လၢနံၣ်လံဒီး တဲဘၣ်တၢ်ဒီး တဲနံၤကီၢ်ကး, အဖိခွါဒီးဟဲအိၣ်လၢယ office တဖျၢၣ်ပူၤက့ၤဒီး အဝဲဆဲးန့ၢ်ယၤလၢအပၢ် ဒီးပတဲသကိးဘၣ်တၢ်, မ့ၢ်တၢ်ဆၢကတီၢ်လၢအဂ့ၤစ့ၢ်ကီး, အိၣ်ဆူၣ်အိၣ်ချ့, ယွၤဆိၣ်ဂ့ၤဒီပုၢ်ဝဲၢ် အိၣ်တၢ်လီၢ်တပူၤဂ့ၤတပူၤဂ့ၤ ကညီဖိ ကဘၣ်တၢ်ကဟုကယာ်အီၤလၢ ထူဒိၣ်ယွၤတီ အတၢ်စိတၢ်ကမီၤခဲလၢာ်ခဲဆ့, ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.